န့ၣ် ဟဲအီၣ်တၢ်လၢမၠးဝတံၤဒိၣ် အဝဲလဲၤတၢ်တဘီန့ၣ် အီၤလၢမ့ၢ် ခီပညီအဝဲဒၣ် လၢပာ်လၢယိၤန့ၣ်မ့ၢ်နီၤ, အဝဲမၠးဝတံၤဒိၣ်နီၤ, မၠးဝတံၤဒိၣ်, အီၣ်ထီၣ်က့ၤလံ, ပယီၤမုၣ်ဖိ, ဝဲခီတၢ်တချုးဘၣ်, ကီၢ်ဆၢမးဝဲ, border န့ၣ်မ့ၢ်နီၤ, ဒီးအိၣ်မ့ၢ်လၢ ဟးလၢခီတန့ၢ်, ခီတန့ၢ်ဧါ, နဘၣ်ပာ် passport, ဟဲဝဲဒၣ်လၢ immigration, immigration, အမ့ၢ်တၢ်ဘိတိၢ်မ့ၢ်နီၤ, တိၢ်တၢ်တဘိယဲ, လဲၤဝဲ, အမ့ၢ်ဖဲတၢ်ဘၣ်န့ၣ်ကဲန့ၣ်, လၢအကဲဝဲပှၤကညီကီၢ်လံမး, ဖဲဒိၣ်ဝဲဆၢဝဲ, လၢညါခါန့ၣ် အဝဲ တၢ်စူၤလီၤအိၣ်လၢဘျီန့ၣ် သူမွဲကျိန့ၣ် အယွၤဖဲမး, အယွၤဖဲအဃိန့ၣ်န့ၣ် လၢခံဘျီတၢ်စူၤအါဘျီဒီး အက့ၤယွၤကဒါလၢန့ၣ်ဘၣ်, အဃိန့ၣ်ယိၤဘျီဒီး ကဟဲဟံးန့ၢ်က့ၤဝဲ, တဲအါလိာ်သးလၢပယီၤဘျီ တၢ်တခါန့ၣ် အကဲဝဲဒၣ် နၤတပၢယၤတပၢနီတဂၤလၢၤ, အံၤကီၢ်တဘ့ၣ် မ့ၢ်မံၤဘိကလဲၣ်, သီယ့မံၤ, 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 န့ၣ် အဝဲမ့ၢ်အီၣ်ထီၣ်အံၤ တၢ်တခါန့ၣ် ပှၤတပၢနီတဂၤလၢၤဘၣ်န့ၣ်, မ့ၢ်မၤတၢ်ကမၣ်ဖိ ကဒံကဒါမ့ၢ်အိၣ်န့ၣ် အဝဲ ဒီးထံကျိဒီး ထံကျိန့ၣ် လၢ original န့ၣ် အယွၤဖဲအံၤမး, အယွၤဖဲဖဲ, လၢမူခိၣ်စူၤဖိန့ၣ် ထံကျိဆီလၢလီၤက့ၤယွၤကဒါအံၤလၢန့ၣ်ပၤန့ၣ်, အဃိန့ၣ် တၢ်တခါအံၤဘျီဒီး ယိၤဝဲဒီးကအဲၣ်ဒိးပၢဝဲမးကီၢ်တဘ့ၣ်, ဟဲလူလီၤဟီၣ်ခိၣ်, ပယီၤတၢ်ခးအီၤဒီးကျိဘျီဒီး လၢခံ တပၢနီတဂၤလၢၤဘၣ်. အီၤဒီး မ့ၢ်ကဒီးခီပညီအဝဲကဲ ကီၢ်ဆၢမ့ၢ်တလဲၣ်, ကီၢ်ဆၢမး, မ့ၢ်ဧါ, လၢပာ်ဒီး ကဲပှၤကညီကီၢ်လံမး, လံာ်တၢ်ဆူၣ်ချ့ တပၢနီတဂၤလၢၤဘၣ်မးကီၢ်တဘ့ၣ်.